မုၢ်ကီၢ်ဝဲယကိး သုတၢ်ပိာ်မုၣ်လၢ James Newbert တၢ်တဂၤအံၤဝဲအံၤနီၤ. အဃိန့ၣ် အဝဲန့ၣ် အတၢ်အိၣ်မူအတၢ်လဲၤခီဖျိမ့ၢ်တၢ်မနုၤလဲၣ်န့ၣ် အဝဲန့ၣ် အိၣ်အဝဲမ့ၢ် အိၣ်ဝဲ မ့ၢ်ပှၤတဂၤလၢအိၣ်ဒီးဟံၣ်ဖိဃီဖိလီၤ. ဘၣ်ဆၣ်သနာ်က့လၢခံန့ၣ် အဝၤန့ၣ် ညိကွံာ်အီၤခီဖျိလၢညိကွံာ်လၢတၢ်ဂ့ၢ်မနုၤလဲၣ်န့ၣ် အခီပညီန့ၣ် ကဲထီၣ်က့ၤအသးလၢ အဝဲန့ၣ် အဘၣ်ဝဲဒၣ် cancer တၢ်ဆါနီၤ, ခိၣ်သၣ်ဃံဆူၣ်လီၤတဲာ်တၢ်လီၤတဲာ်ဒီဒူၣ်နီၤ. အဃိဒီးအမ့ၢ်ဘၣ်ဝဲဒၣ်တၢ်ဆါ ဒီးဖဲန့ၣ်န့ၣ် အဘၣ်ဝဲဒၣ် cancer တၢ်ဆါ ဒီးလဲၤလၢတၢ်ဆါဟံၣ်ဒီးတၢ်ဆါဟံၣ်န့ၣ်တဲအီၤလၢ အဝဲန့ၣ်ကဘၣ်သံလီၤ. အကဘၣ်သံလီၤ. ဘၣ်ဆၣ်သနာ်က့ ပကသံၣ်သရၣ်တဲအီၤလၢနၤန့ၣ် နသးသမူအိၣ်က့ၤဒၣ်ထဲ 20 မျး, sorry, 2 မျးကယၤလီၤ. 100 မျးကယၤန့ၣ် အိၣ်ဒၣ်က့ၤလၢ 2 မျးကယၤလီၤ. 100 မျးကယၤန့ၣ် အိၣ်ဒၣ် 2 မျးကယၤလီၤ. အဃိသတးဒီးန့ၣ် ယအဲၣ်ဒိးတဲဂ့ၤ ပုၢ်ဖိဝဲၢ်ဖိသ့ၣ်တဖၣ် အဝဲအတၢ်အိၣ်မူန့ၣ် တုၤဒၣ်လဲာ်လၢ နၤတဂၤ နမ့ၢ်ပှၤကသံၣ်သရၣ်မ့ၢ်ဆၢတဲာ်နသး, နဆၢတဲာ်နၤလၢ နၤအံၤ နကအိၣ်မူက့ၤလၢ 2 မျးကယၤလီၤန့ၣ်, မ့မ့ၢ်နၤ မ့မ့ၢ်ယၤ မ့မ့ၢ်ပဝဲဒၣ်သ့ၣ်တဖၣ် ပကမၤဒ်လဲၣ်နီၤ, ပကဆိကမိၣ်တၢ်ဒ်လဲၣ်, ပကဘၣ်အိၣ်မူဒ်လဲၣ်နီၤ. ခီပညီဒီး တုၤဒၣ်လဲာ်လၢခဲအံၤ ကသံၣ်သရၣ်တဲအီၤလၢနတၢ်အိၣ်မူန့ၣ် အိၣ်ဒၣ် 2 မျးကယၤလီၤ. လၢအကပၤန့ၣ် ပှၤတအိၣ်နီတဂၤဘၣ်နီၤ. လၢအကပိာ်ကပၤန့ၣ် ပှၤတအိၣ်နီတဂၤဘၣ်, ဒီးအဝဲအိၣ်ဒၣ်ထဲတဂၤ, ထဲတဂၤဧိၤလၢအဘၣ်ကလဲၤခီဖျိအတၢ်အိၣ်မူန့ၣ် ကကီကခဲထဲလဲၣ် မ့ၢ်ဧါနီၤ, ကကီကခဲထဲလဲၣ်. အဃိသတးဒီး ဖဲအဝဲစ့ၢ်ကီး လၢအတၢ်အိၣ်မူအကီကီခဲခဲအပူၤန့ၣ် သနာ်က့အဝဲတမ့ၢ်ပှၤတဂၤလၢ ပကတဲလၢဟ့ၣ်ဆူကွံာ်လၢတၢ်အိၣ်မူဘၣ်. မ့ၢ်အိၣ်ထဲ 2 မျးကယၤဒၣ်လဲာ်န့ၣ် အဝဲမ့ၢ်ပှၤမၤဘျုးမၤဖှိၣ်က့ၤပှၤကညီဒီး မၤသူၣ်ဖှံသးညီဒံးပှၤကညီသ့ဒံး. အဃိန့ၣ် မၤသူၣ်ဖှံပှၤကညီသ့ဒံး အဃိအဝဲလဲၤထီၣ်သးဝံၣ်တၢ်လၢ America Got Talent အပူၤန့ၣ် အဝဲန့ၢ်ဘၣ်ဝဲ gold button နီၤ. အဃိန့ၣ် အဝဲလဲၤထီၣ်ဝဲဒၣ်ဒီးသးဝံၣ်တၢ်ဒီး စဲမၢအကစၢ်ဟ့ၣ်အီၤလၢ ထူအတၢ်ပှီၢ်လီၤခါန့ၣ်မ့ၢ်နီၤ. ဖဲန့ၣ်န့ၣ်ဒီး လၢခံန့ၣ် စဲမၢတဲအီၤလၢနတၢ်အိၣ်မူ နတၢ်လဲၤခီဖျိ နတၢ်အိၣ်မူတၢ်လဲၤသ့ၣ်တဖၣ်န့ၣ် နကစၢ်သ့ၣ်ညါန့ၣ်လီၤ. နတၢ်အိၣ်မူတၢ်လဲၤသ့ၣ်တဖၣ်န့ၣ် နကစၢ်သ့ၣ်ညါန့ၣ်လီၤ. ဒီးဖဲန့ၣ်န့ၣ် အဝဲကတိၤဆၢထီၣ်ဝဲဒၣ်တၢ်ကတိၤတဖျၢၣ်ဃီ မုၢ်ကီၢ်လၢယကတိၤပၠးသုနီၤ. မ့မ့ၢ် တချုးလၢနကဆၢတဲာ်လီၤနသးလၢနကသူၣ်ဖှံသးညီဒံးဘၣ်န့ၣ် နတဘၣ်အိၣ်ခိးကွၢ်လၢ်တုၤ နဘၣ်အိၣ်ခိးကွၢ်လၢ် ဒၣ်လဲာ် တုၤနသးသမူအိၣ်ဒီးတၢ်ကီတၢ်ခဲနီတဘျီတဂ့ၤ. နတဘၣ်အိၣ်ခိးကွၢ်လၢ် တုၤဒၣ်လဲာ်နသးသမူအိၣ်ဒီးတၢ်ကီတၢ်ခဲနီတဘျီတဂ့ၤ. တၢ်ကတိၤတဖျၢၣ်ဃီယတဲထီၣ်မုၢ်ကီၢ်နီၤ အဝဲဖဲကွဲးဝဲဒၣ်လၢ You can wait until life is hard anymore ဖဲန့ၣ်ကွဲးဃာ်ဝဲဒၣ်ဖဲ ဒီးဖဲတၢ်မဲာ်ညါန့ၣ် ကအိၣ်တစဲးဖိဒီး ယကဒုးထံၣ်သု more before you decide to before you decide to happy အခီပညီန့ၣ် တၢ်ကတိၤဖိတဖျၢၣ်အံၤ မ့ၢ်စ့ၢ်ကီးလၢတၢ်ဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် ပှၤလၢအအိၣ်ဒီးတၢ်ကီတၢ်ခဲသ့ၣ်တဖၣ်. ခီပညီန့ၣ် ယအဲၣ်ဒိးကတဲအဂ့ၢ်ဒ်လဲၣ်န့ၣ် ပမ့ၢ်ဟ့ၣ်ဆူၣ်ကွံာ်လၢပတၢ်အိၣ်မူအပူၤ, ပမ့ၢ်ဟ့ၣ်ဆူၣ်ကွံာ်လၢပတၢ်ဆိကမိၣ်, ပမ့ၢ်ဟ့ၣ်ဆူၣ်ကွံာ်လၢပတၢ်ကီတၢ်ခဲ, ပမ့ၢ်ဟ့ၣ်ဆူၣ်ကွံာ်တၢ်သ့ၣ်တဖၣ်န့ၣ် အိၣ်ဒၣ်လၢပကကူၣ်ထီၣ်လၢပကမၤသံမၤဝီလီၤပသးလီၤ. ဘၣ်ဆၣ်အဃိဝဲတဲဝဲဒၣ်လၢ နတဘၣ်ဟ့ၣ်နသးသမူအတၢ်ကီတၢ်ခဲ, နတဘၣ်အိၣ်ခိးကွၢ်လၢ်နသးသမူအတၢ်ကီတၢ်ခဲနီတဘျီတဂ့ၤ, နီတဘျီတဂ့ၤ. ဘၣ်ဆၣ်သနာ်က့ တချုးလၢနကသူၣ်ဖှံသးညီဒံးဘၣ်န့ၣ် အခီပညီန့ၣ် အဲၣ်ဒိးတဲဝဲဒၣ် သူၣ်ဖှံသးညီ မၤသူၣ်ဖှံသးညီလီၤ နကစၢ်ဆိ ဟ့ၣ်ဂံၢ်ဟ့ၣ်ဘါလီၤ နကစၢ်လဲၤမၤသးဖှံပှၤကညီအဂၤ, ဟ့ၣ်လီၤနသးလၢပှၤအါဂၤ, ဒီးဒ်နတၢ်အိၣ်မူကဲဘျုးအသိးန့ၣ် မၤတၢ်ဝဲန့ၣ်ဆိ ဝံၤမး တၢ်ကီတၢ်ခဲလၢကဟဲပိာ်ထွဲထီၣ်ခဲအံၤ မုၢ်တနံၤလၢနကသံဒၣ်လဲာ်န့ၣ် ကဟဲဒၣ်တၢ်လီၤ. အဃိန့ၣ် တလိၣ်နအိၣ်ခိးကွၢ်လၢ်အီၤနီတဘျီဘၣ်. အဃိန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒီပုၢ်ဒီဝဲၢ်သ့ၣ်တဖၣ်, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီး ပုၢ်ဖိဝဲၢ်သမူသကိးသ့ၣ်တဖၣ်, ဖဲပအိၣ်ဒီးတၢ်မုၢ်လၢ်လၢာ်ကွံာ်အဆၢကတီၢ်န့ၣ် သုတဘၣ်ဟ့ၣ်ဆူၣ်ကွံာ်လၢသုတၢ်အိၣ်မူပူၤနီတဘျီတဂ့ၤ. ယအဲၣ်ဒိးတဲ သုတဘၣ်ဟ့ၣ်ဆူၣ်ကွံာ်လၢနီတဘျီတဂ့ၤ. ဘၣ်မနုၤအဃိလဲၣ်, တၢ်လၢအကဲဘျုးဒံးလၢပှၤအါဂၤအဂီၢ်, တၢ်လၢအကဲဘျုးဒံးလၢတၢ်ခါဆူမဲာ်ညါအဂီၢ်, တၢ်လၢအကဲဘျုးလၢနကမၤဘျုးမၤဖှိၣ်ဒံးတၢ်န့ၣ် နတၢ်ဆၢကတီၢ်န့ၣ် အိၣ်ဒံးဒီဒူၣ်ဒံး. တဘၣ်သူလၢာ်ကွံာ်နတၢ်ဆၢကတီၢ်လၢနတၢ်ဆိကမိၣ်, တဘၣ်သူလၢာ်ကွံာ်တၢ်ဆၢကတီၢ်လၢနတၢ်လီၤဘှံးလီၤဘှါလၢနတၢ်ကီတၢ်ခဲအပူၤ. မ့မ့ၢ်တခီ ဂုာ်ကျဲးစၢးဆိကမိၣ်ထီၣ်တၢ်တခါလၢ okay တၢ်ဝဲယမၤတၢ်ကသ့ဖဲလဲၣ်မနုၤတမံၤလဲၣ်, ဒီးယကမၤစၢၤစ့ၢ်ကီးတၢ်ဖဲလဲၣ်တခါလဲၣ်, ဒီးကသ့လၢယတၢ်စံးတၢ်ကတိၤဧါ, ဒီးမ့ၢ်ခီကသ့လၢယတၢ်ဟူးတၢ်ဂဲၤဧါ, ဒီးကသ့စ့ၢ်ကီးလၢတၢ်မနုၤတခါလဲၣ်နီၤ. အခီပညီန့ၣ် နမ့ၢ်ဟ့ၣ်စူၢ်ကွံာ် ဒ်န့ၣ်အသိးလီၤ ယထီဘိယတဲလံ, ယတဲလၢ နမ့ၢ် တၢ်ကတိၤသ့ၣ်တဖၣ်အံၤ နမ့ၢ်အဲၣ်ဒိးဟံးန့ၣ် ဟံးအီၤသ့, အဘိကျဲအဘိဘိစ့ၢ်ကီးလီၤ. ဒ်သိးတၢ်ကတိၤလၢအဝဲ နကဟံးလၢထံရူၢ်ကီၢ်သဲးအဂီၢ်မ့ၢ်ဂ့ၤ သ့ဝဲလီၤ. နကဟံးလၢတၢ်ကရၢကရိအဂီၢ်ဒီးသ့ဝဲလီၤ. နကဟံးလၢတၢ်လၢဟံၣ်ဖိဃီဖိအတၢ်ဒ်အတၢ်အီၣ်လဲၤခီဖျိအသိးသ့ဝဲလီၤ. နကဟံးတၢ်သ့ဘိဘိ ဘၣ်ဆၣ်သနာ်က့ ပှၤလၢအဖးလံာ်တဂၤ ဒီးပှၤလၢအသ့ၣ်အတၢ်မုၢ်လၢ် ဒီးပှၤလၢအနၢ်ပၢၢ်ဝဲတဂၤ လၢကနၢ်ပၢၢ်ကဟံးထီၣ်ဝဲအခီပညီန့ၣ် နဟံးသ့ခဲလၢာ်လီၤ. အဃိန့ၣ် ယအဲၣ်ဒိးတဲဒီပုၢ်ဒီဝဲၢ် သူၣ်စၢ်သးဘီၣ် သုတဘၣ်လီၤဘှံးလီၤတီၤဒီး တဘၣ်ဟံးဆူၣ်ကွံာ်လၢသုတၢ်အဲၣ်တီအဃိမ့ၢ်ဂ့ၤ, တဘၣ်ဟံးဆူၣ်ကွံာ်လၢသုဟံၣ်ဖိဃီဖိအဃိမ့ၢ်ဂ့ၤ, တဘၣ်ဟံးဆူၣ်ကွံာ်သုသးသမူလၢတၢ်ကလီကလီတဂ့ၤ. မ့မ့ၢ်တခီ ဂုာ်ကျဲးစၢး ဃုကျဲ ဒီးဆိကမိၣ်တၢ်လၢ positive အကျိၤအကျဲတခါခါဒီး ဖဲနမၤသ့လီၤန့ၣ် မၤအီၤ တဘၣ်သူၣ်လီၤဘှံးသးလီၤတီၤလၢနတၢ်အိၣ်မူပူၤတဂ့ၤ, နတဘၣ်ဟ့ၣ်တၢ်ကီတၢ်ခဲလၢနသးသမူနီတဘျီတဂ့ၤ. ယအဲၣ်ဒိးတဲဒ်န့ၣ်လီၤ.